ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး တၢ်ကစီၣ် တၢ်ဂ့ၢ်တၢ်ကျိၤဒုး အလီၤတိၢ်လီၤဆီလၢအဂုၤအဂၤဒုးတအိၣ်ဘၣ်နီၤ, အိၣ်ဒၣ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်တၢ်ကစီၣ်လၢအဂုၤအဂၤသ့ၣ်တဖၣ်ဒီး ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်ဒီးပာ်လီၤဝဲဒီးကအိၣ်ဝဲလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယကဟဲပာ်ဖျါတဟါညါဟီဒုးန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢအမ့ၢ်ဝဲဒၣ် ဒူသထူကီၢ်ရ့ၣ်ဒီးချၢၣ်လွံၢ်ထူၣ်ကီၢ်ရ့ၣ်လီၤမ့ၢ်နီၤ. ခီပညီန့ၣ် ခဲခဲန့ၣ် အဝဲလၢချၢၣ်လွံၢ်ထူၣ်ကီၢ်ရ့ၣ်တကပၤဒ်န့ၣ် သုးမီၤစိရိၤကဘီယူၤတၢ်တလီၤကဒီးမ့ၣ်ပိၢ်အဃိဒီး ကမျၢၢ်ဟံၣ်ဃီတၢ်ဘၣ်ဒိဘၣ်ထံးအိၣ်ဝဲ, ဒီးမ့မ့ၢ်လၢဒူသထူကီၢ်ရ့ၣ်လၢသုးက့တၢတပၤဒ်န့ၣ် သဝီဃုဖျၢၣ်ဘၣ်စးထီၣ်သုးသးလံမ့ၢ်နီၤ. ခီဖျိလၢသုးမီၤစိရိၤသ့ၣ်တဖၣ်ဆှၢအီၤထီၣ်သုးကျိၤ ဒီးတၢ်ဘၣ်ဂံာ်ဂုာ်အိၣ်ထီၣ်ဝဲဒၣ် တၢ်ကိၢ်တၢ်ဂီၤအိၣ်ထီၣ်လၢသဝီဖိအဃိဒီး သဝီဖိသ့ၣ်တဖၣ်သုးစးထီၣ်သုးလီၢ်သုးကျဲန့ၣ်လီၤ. တၢ်ဂ့ၢ်တၢ်ကျိၤလၢပကလဲၤဝဲဒၣ်တၢတပတီၢ်န့ၣ်ဟီဒ်န့ၣ် အဝဲဒၣ်မ့ၢ်ဝဲဒၣ်ဒ်ဒ်မ့ၢ်နီၤ. အဝဲဒၣ် တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့တၢတၢ်ဒုးကစီၣ်မ့ၢ်နီၤ, လၢချၢၣ်လွံၢ်ထူၣ်ကီၢ်ရ့ၣ်တၢ်ဂ့ၢ် sorry လၢအဝဲဒၣ်ဒူသထူကီၢ်ရ့ၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ်တကပၤမ့ၢ်နီၤ, KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤနီၤ ဖဲ လါစဲးပထ့ဘၢၣ် 5 သီ 2023 ဂီၤခီအဆၢကတီၢ်န့ၣ် သုးမီၤစိရိၤအသုးကျိၤသ့ၣ်တဖၣ် ဟဲအါထီၣ်ဝဲအဃိ ဆှၢအါထီၣ်သုးအဃိ သဝီဖဲဒူသထူကီၢ်ရ့ၣ် ဘံလ့ကီၢ်ဆၣ်အပူၤ သဝီဃုဖျၢၣ် သဝီဖိတဖၣ်ဘၣ်ဃ့ၢ်ဒီး ဘၣ်စးထီၣ်ဃ့ၢ်အိၣ်ကဒုသုးလီၢ်သုးကျဲဝဲဒၣ်န့ၣ်လီၤ. သုးမီၤစိရိၤအသုးကျိၤ လၢအဂံၢ်အဘါကအိၣ်ဝဲဒၣ် 98 ဂၤအံၤန့ၣ် ဟဲနုာ်လီၤဝဲဒၣ်ဖဲအလူလ့သဝီအကပၤဝံၤဒီး အဝဲသ့ၣ်နီၤဖးလီၤအသးကရူၢ် နီၤဖးလီၤအါထီၣ်ကဒီးအသး ဒီးနီၤဖးလီၤအသးလွံၢ်ဖု လၢအသုးနီၣ်ဂံၢ်ကအိၣ်ဝဲသုးကျိၤတဘိ ကအိၣ်ဝဲ 98 ဂၤ နီၤဖးလီၤသးလွံၢ်ဖု လၢဟးအိၣ်ခူသူၣ်ဝဲဒၣ်လၢပှၤရီဘၢၣ်ကျိာ်ပူၤ ပှၤတၢ်သိၣ်တၢ်သး တၢ်ကရၢၢ်ကျိာ်ပူၤမ့ၢ်ဂ့ၤ ဟးအိၣ်ဝဲလၢကျဲတီၤလိၤ လၢသဝီကပိာ်ကပၤသ့ၣ်တဖၣ် လၢအဝဲသ့ၣ်ဟးအိၣ်ခူသူၣ်ပာ်ဝဲတကရူၢ်န့ၣ် ပှၤနီၣ်ဂံၢ်ကအိၣ် 20 30 လၢကဟးအိၣ်ခိးခးဝဲဒၣ် လၢအဝဲပှၤတၢ်ပၢၢ်ဆၢဖိ လၢအဟူးဂဲၤသ့ၣ်တဖၣ်မ့ၢ်ဂ့ၤ ဒီးဟးမၤပျံၤမၤဖုးဟးသမံသမိးတၢ်န့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်ဝဲဒၣ်လၢတၢ်န့ၣ်အဃိ ဘံလ့ကီၢ်ဆၣ်သဝီလၢအမ့ၢ်ဝဲဒၣ် အလူလ့, အလူကၠံ, ဝ့ပၠၣ်, အလဲၣ် ဒီးအနီၣ်သဝီ သဝီခဲလၢာ်ခဲဆ့ဃုဖျၢၣ်အံၤန့ၣ် သဝီဖိသ့ၣ်တဖၣ်ခဲအံၤန့ၣ် ဘၣ်ယိၣ်ဘၣ်ဒိဝဲလၢတၢ်ဒုးကကဲထီၣ်အဃိ အဝဲသ့ၣ်စးထီၣ်သုးသဒၢပာ်စၢၤအသးအိၣ်ဝဲလံန့ၣ်လီၤ. အလူလ့သဝီတဖၣ်န့ၣ် အလူလ့သဝီဖိတဖၣ်တချုးဒံးလၢ သုးမီၤစိရိၤသုးကျိၤဟဲနုာ်လီၤဒံးဘၣ်န့ၣ် ဖဲလါစဲးပထ့ဘၢၣ် 4 သီနံၤ ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤဒီး KNLA တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်အဃိ တၢ်သံတၢ်ပှၢ်အိၣ်ထီၣ်ဖဲန့ၣ်လၢ KNLA တကပၤဝံၤအလီၢ်ခံ ဖဲန့ၣ်ဒီးသဝီဖိတနီၤပျံၤတၢ်ဒီးဃ့ၢ်ဝဲဒၣ်တနီၤဝံၤအလီၢ်ခံဒီး တနံၤညါအံၤလါစဲးပထ့ဘၢၣ်လၢထီၣ်ဝဲဒၣ် 5 သီမဟါကတနံၤမ့ၢ်နီၤ ဒီးသုးမီၤစိရိၤသုးကျိၤဟဲနုာ်လီၤအါထီၣ်ကဒီးဒ်အံၤအဃိ သဝီဒီတဖျၢၣ်လၢဃၣ်ဃၣ်ပှၤဃ့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တၢ်အိၣ်သးခဲအံၤ သဝီဖိလၢအဃ့ၢ်ဝဲဒၣ်တၢ်ဒုးတဂၤ ဃ့ၢ်ပှၤဃ့ၢ်အိၣ်ကဒုဝဲတဂၤ စံးဝဲဒၣ်ဒ်အံၤမ့ၢ်နီၤ ဆၢကတီၢ်ခဲဒုးသုးမီၤစိရိၤသ့ၣ်တဖၣ်စးထီၣ်သုးအါထီၣ်ကဒီးအသုးဂံၢ်ဘါလီၤ. လၢတၢ်န့ၣ်အဃိ တၢ်ဒုးလၢကကဲထီၣ်ဝဲဒၣ်လၢ KNLA အစုဒုၣ်စုတီၤဖီလာ် ပှၤပၢၢ်ဆၢတၢ်ဖိကရူၢ်လၢပာ်ဖှိၣ်ဃုာ်သးဒီး KNLA သုးက့နီၣ်ဂံၢ်တၢ ဒီး KNDO မ့ၢ်ဂ့ၤ လၢတၢ်ဘၣ်ဂံာ်ဂုာ်လၢသုးမီၤစိရိၤဘၢၣ်စၢၤဒုးကဒိၣ်ထီၣ်ဝဲန့ၣ်အလီၢ်ခံစးအဂီၢ်န့ၣ် တၢ်အိၣ်သးအံၤန့ၣ် ဖျါဝဲဒ်အံၤအဃိ ကမျၢၢ်သ့ၣ်တဖၣ်စးထီၣ်သုးလီၢ်သုးကျဲန့ၣ်လီၤ. ဒီးဖဲအပူၤကွံာ်ပနၢ်ဟူဘၣ်စ့ၢ်ကီးလၢ KNLA သုးက့နီၣ်ဂံၢ်တၢ သုးရ့ၣ်သၢတကပၤ လၢကၠၢ်ထိတကပၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်ဘိးဘၣ်ရၤလီၤဝဲစ့ၢ်ကီးလၢဆၢကတီၢ်ခဲအံၤ ခီဖျိလၢမူခိၣ်ကလံၤသီၣ်ဂီၤ ထံဒိၣ်ခိၣ်ယွၤ တကတၢၢ်ဒံး ဒီးသုးမီၤစိရိၤသ့ၣ်တဖၣ်ဂုာ်ကျဲးစၢးဟံးထီၣ်တၢ်လီၢ်တၢ်ကျဲ ဟဲထီၣ်ဝဲဒၣ်လၢ ဒူသဝီသ့ၣ်တဖၣ်အကဆူးကတ့ၤအဃိ တၢ်ရဲၣ်တၢ်ကျဲၤလၢတၢ်ကမၤတၢ်ဒုးတၢ်ယၤအဂီၢ်စ့ၢ်ကီးန့ၣ် အိၣ်ဒီးအကတီၢ်ဒီးကတီၢ်ဒၣ်ဝဲလီၤ. သနာ်က့ မူခိၣ်မ့ၢ်ယီၤထီၣ်ကဒီးအံၤဒုး တၢ်အိၣ်သးဒုးကဖျါထီၣ်ဝဲအဆၢ အမိၢ်ပှၢ်ကဖျါထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တၢ်ကစီၣ်လၢပတဲဖျါသ့လီၤမ့ၢ်နီၤ လၢပတတဲဖျါလၢၤဘၣ်ဒုး အဝဲဘၣ်ဃးလၢဒုးယၤဂ့ၢ်ဝီမ့ၢ်ဂ့ၤ တၢ်တဖၣ်န့ၣ် အအိၣ်ဝဲဒၣ်လၢသုးသးမံၤသ့ၣ်တဖၣ်စုပူၤဒီး ပကဘၣ်နၢ်ပၢၢ်တၢ်လၢအဝဲသ့ၣ်အဂီၢ်မ့ၢ်နီၤ. အဃိသတးဒီး တၢ်ဒုးတၢ်ယၤအဂီၢ်န့ၣ်လီၤ. အဝဲတၢ်လၢသုးက့တၢပာ်ကဆူၣ်ထီၣ်ကဒီးအဃိသတးဒီး ခဲအံၤလီၤဆီဒၣ်တၢ်သုးရ့ၣ်သၢ သုးရ့ၣ်ခံ တၢ်လီၢ်သ့ၣ်တဖၣ်ဒုး ဘံလ့ကီၢ်ဆၣ် ကၠဲၣ်ထိကီၢ်ဆၣ် ဒီးပသ့ၣ်ညါဝဲဒၣ် Moscow ဒီးအဝဲဒၣ်သထၢ တၢ်တဖၣ်န့ၣ်ဒုး တၢ်ဒုးဆူၣ်ဝဲဒိၣ်မးမ့ၢ်နီၤ. အဃိသတးဒီး သနာ်က့လၢသုးရ့ၣ်တၢတကပၤနာ်က့သ့ၣ်ဒီး အဝဲသ့ၣ်နာ်က့လၢတၢ်သံတၢ်ဘၣ်ဒီး တၢ်ဆှၢလီၤဆှၢလီၤလိာ်သး မၤတိစၢၤမၤစၢၤသးအိၣ်စ့ၢ်ကီးလီၤမ့ၢ်နီၤ. လၢအဝဲသုးက့တၢကဒဲ တၢ်ဘၣ်ခီဆၢၣ်မဲာ်ဒီးဒုၣ်ဒါတၢ်ဟူးတၢ်ဂဲၤန့ၣ်လီၤ. အဃိဒီးပကလဲၤကဒီးဝဲဒၣ်တၢ်ကစီၣ်ခံဂၤတခါ လၢအဘၣ်ထွဲဘၣ်ဃးဝဲဒၣ်ဒီးလၢ အဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤလၢသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်တကပၤမ့ၢ်နီၤ. တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤနီၤ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ ဘၣ်ဟးဂီၤနီၤ တၢ်ဘူၣ်တၢ်ဘါအလီၢ်သီခါဖၠၣ်ဒီးကမျၢၢ်အဟံၣ်တဖၣ်န့ၣ်လီၤ. တၢ်ကဲထီၣ်သးမ့ၢ်ဝဲဒၣ်ဖဲလါစဲးပထ့ဘၢၣ် 5 သီ ဂီၤခီ 8 နၣ်ရံၣ်မံးနံး 50 အဆၢကတီၢ် ဖဲလၢၢ်ဒိၣ်ကီၢ်ဆၣ် လၢအမ့ၢ်ဝဲဒၣ် လီၢ်မုၢ်သီနီၤ, လီၢ်မုၢ်သီဒီး အဝဲကိးဒၣ်လၢဖယါလ့ကိ သဝီ သီခါဖၠၣ် အကပိာ်ကပၤဖဲန့ၣ် သုးမီၤစိရိၤကဘီယူၤတၢ်ဟဲကွံာ်လီၤတၢၤလီၤဝဲဒၣ်မ့ၣ်ပိၢ်အဃိ ဘၣ်ဟးဂီၤဝဲဒၣ် စီၤဆူၣ်ပံနီၤ, မံၤလၢစီၤဆူၣ်ပံ စီၤဆူၣ်ပံနီၤ, စီၤဆူၣ်ပံနီၤ, စီၤဆူၣ်ပံအဟံၣ် ဒီးဘၣ်ဟးဂီၤဝဲဒၣ်စ့ၢ်ကီးဒီး အဝဲ သီခါဖၠၣ်တကပၤန့ၣ်လီၤ. ကမျၢၢ်ခဲအံၤလၢတၢ်ပျံၤတၢ်ဖုးအဖီခိၣ် လၢတၢ်လီၢ်ဟီၣ်ကဝီၤဖဲလၢၢ်ဒိၣ်ကီၢ်ဆၣ် လၢအမ့ၢ်ဝဲဒၣ်လီၢ်မုၢ်သီသဝီဟီၣ်ကဝီၤတၢ်လီၢ်သ့ၣ်တဖၣ် ကမျၢၢ် 700 ဘျဲၣ်ဃၣ်ဃၣ် စးထီၣ်ဃ့ၢ်မှံဟးဖျိးဝဲဒၣ် ဒီး ကၠိဖိခဲလၢာ်ခဲဆ့သ့ၣ်တဖၣ်ဘၣ်ဃ့ၢ်မှံဟးဖျိးအဃိ လၢဆၢကတီၢ်ခဲအံၤ တၢ်ဘၣ်ပတုာ်ပတြီၤက့ၤဝဲတၢ်သိၣ်လိကၠိ တီၤဃၣ်သးကၠိသ့ၣ်တဖၣ်န့ၣ်လီၤ. ခီဖျိလၢ ကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ လီၢ်မုၢ်သီဒီးလီၢ်မုၢ်ဘဲးအသဝီ သဝီဖိတဖၣ်နီၤ ပှၤဟံၣ်ခိၣ်လၢမ့ၢ်ဝဲဒၣ်သဝီဖိ ပှၤဒူဖိထၢဖိ ဒူဖိထၢဖိ ကရူၢ်သ့ၣ်တဖၣ်ကအိၣ်ဝဲဒၣ် 149 ဒူၣ်, ပှၤကမျၢၢ်နီၣ်ဂံၢ်ကအိၣ်ဝဲဒၣ် 632 ဂၤ ဘၣ်စးထီၣ်သုးဒီးအလီၢ်အကျဲ လၢဘၣ်သုးသဒၢသး လၢတၢ်သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ကဘီယူၤအဃိန့ၣ်လီၤ. အဃိသတးဒီး အဝဲဒၣ်တၢ်အိၣ်သး တၢ်ကစီၣ်ဒီး အဝဲဒၣ်ဒ်အံၤလီၤ. ဒီပုၢ်ဒီဝဲၢ်တနီၤနီၤ သံကွၢ်ဝဲဒၣ်အိၣ်ယံၤမ့ၢ်နီၤ, အဃိန့ၣ် ယတဲဒီပုၢ်ဒီဝဲၢ် သံကွၢ်ဝဲဒၣ်လၢ သုးက့ 1 သုးရ့ၣ် 1 တပၤန့ၣ်နီၤ တၢ်ဟူးတၢ်ဂဲၤတအိၣ်ယၤနီၤ, သနာ်က့န့ၣ် တၢ်တခါန့ၣ်ဒုး ဒီပုၢ်ဒီဝဲၢ် မ့မ့ၢ်ပှၤလၢလဲၤခီဖျိဘၣ်တၢ်ဒုးအကဲဘၣ်သုးသ့ၣ်တဖၣ်ဒီး အကသ့ၣ်ညါဝဲလီၤမ့ၢ်နီၤ, တၢ်လၢသုးရ့ၣ်တဘ့ၣ်ဒီးတဘ့ၣ်န့ၣ် ပတဲတၢ်ဒိကီၢ်ရ့ၣ်တဘ့ၣ် ဒီးကီၢ်ဆၣ်ဟီၣ်ကဝီၤဒၣ်ဝဲန့ၣ် အဝဲ တၢ်ဒုးမ့ၢ်ဃၣ်လၢလၢပာ်ဒီး ပှၤလူၤဆၢတိစၢၤမၤစၢၤသးအိၣ်လီၤမ့ၢ်နီၤ, တမ့ၢ်လၢအဝဲတၢ်ဒုးတအိၣ်ဘၣ် နကလူၤဒုးအိၣ်ထီၣ်န့ၣ် တၢ်ဒုးဒ်န့ၣ်ဒုးတသ့စ့ၢ်ကီးဘၣ်. သနာ်က့တၢ်အိၣ်သးကပၤပၤဖီခိၣ်မ့ၢ်ဂ့ၤ, တၢ်အိၣ်သးတၢ်ဂံၢ်စၢ်ဘါစၢ်ဖီခိၣ်မ့ၢ်ဂ့ၤ, တၢ်ဂံၢ်ဆူၣ်ဘါဆူၣ်သဟီၣ်ဖီခိၣ်မ့ၢ်ဂ့ၤန့ၣ် ပဘၣ်ပာ်ကွၢ်ဝဲ တၢ်အိၣ်သးခဲလၢာ်မ့ၢ်နီၤ. တၢ်လၢပှၤလၢအအိၣ်ဘၣ်လၢတၢ်ဒုးယၤမဲာ်ညါ လၢလဲၤခီဖျိဘၣ်တၢ်ဒုးမ့ၢ်ဂ့ၤ, ရဲၣ်ကျဲၤဘၣ်တၢ်ဒုးသ့ၣ်တဖၣ် ဒီးသ့ၣ်ညါဟီၣ်ကဝီၤတၢ်အိၣ်သးသ့ၣ်တဖၣ်ဒီး ယဆိကမိၣ်န့ၣ်ကနၢ်ပၢၢ်ဝဲလီၤမ့ၢ်နီၤ. အဝဲန့ၣ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ သုတဘၣ်ကိးတဂ့ၤနီၤ. တၢ်လီၢ်ဟီၣ်ကဝီၤတတီၤတီၤန့ၣ် တၢ်ဒုးကကဲထီၣ် စံးယံာ်စံးမီၢ်န့ၣ် ပတဲလီၤတံၢ်တသ့ဘၣ်. တၢ်လၢဒုၣ်ဒါသ့ၣ်တဖၣ်ဒီး အဝဲသ့ၣ်နာ်က့ လၢအသ့ၣ်အခိၣ်အသ့ၣ်နၢ်အတၢ်ကလုၢ်ဖီခိၣ်န့ၣ် အဝဲသ့ၣ်တရံးပှၤထီဘိလီၤ. ဒီးလၢပပှၤကလုာ်လၢအဟူးဂဲၤလၢပှၤကလုာ်အဂီၢ်သ့ၣ်တဖၣ်စ့ၢ်ကီး အဝဲသ့ၣ်နာ်က့ လၢတၢ်သ့တၢ်ဘၣ်ပူၤဒီးတြီဆၢဝဲလၢအဂ့ၤကတၢၢ်လီၤ. အဃိသတးန့ၣ် ဟီၣ်ကဝီၤဝဲန့ၣ် ကကဲထီၣ်နၣ်ရံၣ်ဖဲလဲၣ်ဆၢကတီၢ်ဖဲန့ၣ်န့ၣ် အဝဲန့ၣ်ဒုးပှၤတဲတသ့နီတဂၤဘၣ်မ့ၢ်နီၤ. ကကဲထီၣ်ဘၣ်သးလၢမုၢ်နုာ်သ့ ကဲထီၣ်ဘၣ်သးလၢမုၢ်ထီၣ်သ့လီၤ. တၢ်လၢဒုၣ်ဒါတၢ်ဟူးတၢ်ဂဲၤမ့ၢ်အိၣ်ထီၣ်ဒ်အံၤမ့ၢ်နီၤ. အဃိသတးန့ၣ် တၢ်လၢတၢ်ဒုးန့ၣ် ကလဲၤတဲန့ၢ်အီၤလၢ ခဲမုၢ်ဆ့ၣ်ပကခးလိာ်သးဖဲန့ၣ် ဂီၤခီ 9 နၣ်ရံၣ် နဲ 10 နီၤ ဟဲကိးနသုး 10, ယကဟဲလဲၤကိးယသုး 10 တမ့ၢ်ဒ်သိးလၢညါဘၣ်မ့ၢ်နီၤ. လၢညါန့ၣ် နသုးဒီးယသုး ပကျီသးမ့ၢ်တဘူၣ်ဘၣ်န့ၣ် ဟဲထီၣ်စ့ၢ်သူကံ ထုးထီၣ်နပှၤလၢအဖျဲးတဂၤ, မ့တမ့ၢ် ယပှၤလၢအဖျဲးတဂၤ ကျီမ့ၢ်နုာ်တဂၤ နပှၤကဲထီၣ်ယပှၤ, ယကျီနပှၤမ့ၢ်နုာ်ဒီး နပှၤကဲထီၣ်ယပှၤ, ယဒုးနဝ့ၢ်မ့ၢ်နုာ် ယပၢနဝ့ၢ် ယကဲထီၣ်စီၤပၤ ဒ်န့ၣ်ဒ်မ့ၢ်မ့ၢ်နီၤ. အဝဲန့ၣ်လၢညါဒ်န့ၣ် ပဝဲဒၣ် အဝဲဒၣ် ပကတဲယၤလဲၣ် သ့ၣ်စးသူသ့ၣ်စးအိၣ်မ့ၢ်နီၤ. ခီပညီလၢဒုးဂၢၢ်လၢညါန့ၣ် ပှၤဘူၣ်ဒၣ်ယံၤ ဒီးတီဒီးကလုၢ်အိၣ်ယံၤမ့ၢ်နီၤ. ဒီးစးထီၣ်ဖဲတလၢၤပယီၤပၢတၢ်စိာ်နုာ်လီၤလၢပကညီဖိအကျါဒီး တၢ်လံၣ်တၢ်လီအိၣ်ဒီးတၢ်တဒုးဝါအဃိန့ၣ် နကနၣ်န့ၢ်ဒုၣ်ဒါန့ၣ်တသ့လၢၤဘၣ်. အဃိန့ၣ် ပှၤဒုးတၢ်တခိၣ်နူာ်လီၤမ့ၢ်နီၤ. အဃိသတးဒီး ပှၤတတဲဖျါလိာ်သးဆၢကတီၢ်ခဲ နတဲဖျါလိာ်သးဒီး တွံၢ်ကြၢးတွံၢ်ကြၢးနီၤ နလီၤမၢ်ဒီးယူၤလီၤ ဟးလူၤစ့ဒီးနၤအဃိန့ၣ်မ့ၢ်နီၤ. အဃိသတးဒီးထဲန့ၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်လီၤနီၤ. အဃိန့ၣ် တၢ်လီၢ်တၢ်ကျဲတၢ်လီၢ်အါတီၤစ့ၢ်ကီး သုးက့ 6 စ့ၢ်ကီး တၢ်ဒုးစ့ၢ်ကီး တလီၤကစၢ်ဝဲဘၣ် မီၤစိရိၤသ့ၣ်တဖၣ်ခဲအံၤန့ၣ် ကစးထီၣ်တဖိကဒီးဝဲဒၣ်အိၣ်ဝဲစ့ၢ်ကီး သုးက့ 5 တကပၤစ့ၢ်ကီး တၢ်ဒုးဆူၣ်ဝဲ သုးက့ 1 သုးက့ 3 သုးက့ 2 တကပၤစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်ဟီဒီး ဒီပုၢ်ဒီဝဲၢ် တၢ်ကစီၣ်ဒုးကမ့ၢ်ဒၣ်ဆဲးလီၤ. မ့ၢ်လၢတဲပၠးသုတဟါညါမ့ၢ်ဝဲဒၣ် အဝဲဒၣ် လၢဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်သုးက့ 1 လၢအမ့ၢ်ဝဲဘံလ့ကီၢ်ဆၣ်သဝီသ့ၣ်တဖၣ်န့ၣ် သဝီဖိသ့ၣ်တဖၣ်စးထီၣ်သုးအသး သုးလီၢ်သုးကျဲအိၣ်ဝဲမ့ၢ်နီၤ. ဒီးဒီပုၢ်ဒီဝဲၢ်လၢအိၣ်လၢသုးက့ 1 တဖၣ်န့ၣ် ကသ့ၣ်ညါဝဲလီၤမ့ၢ်နီၤ. ဒီးမ့မ့ၢ်လၢသုးက့ 3 ချၢၣ်လွံၢ်ထူၣ်ကီၢ်ရ့ၣ် လၢလၢၢ်ဒိၣ်ကီၢ်ဆၣ်တကပၤစ့ၢ်ကီး လၢအမ့ၢ်ဝဲဒၣ် ပသ့ၣ်ညါသဝီသ့ၣ်တဖၣ် သဝီဖိသ့ၣ်တဖၣ်မ့ၢ်နီၤ အဝဲလီၢ်မုၢ်သီ လီၢ်မုၢ်ပဲာ်သ့ၣ်တဖၣ်ဒီး သဝီကမျၢၢ်သ့ၣ်တဖၣ်တၢ်လဲၤတၢၤလီၤကဒီးမ့ၣ်ပိၢ်အဃိန့ၣ်မ့ၢ်နီၤ ဘၣ်ယၤစးတဲာ်ဒီတလါကျၢၤလီၤ ဘၣ်တၢ်တလါယဲန့ၣ် လၢသုးက့ 3 တပၤန့ၣ် မ့ၢ်တခးလၢကျိဘၣ်ဒိ ယါလၢကဘီယူၤဟဲယါလီၤဝဲကမျၢၢ်သံဘၣ်ဒိဖးအါလံမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဆၢကတီၢ်တၢ်ကစီၣ်လၢအတူၢ်လိာ်ဆီ မ့ၢ်အိၣ်တမံၤမံၤ တၢ်ဘၣ်ထွဲဘၣ်ဃးလၢပပှၤကလုာ်သ့ၣ်တဖၣ်ဒီး ဖဲလၢယမၤန့ၢ်ဒီး ယကွဲးကျိးထံဒီး နၢ်ဟူဆူဒီပုၢ်ဒီဝဲၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤမ့ၢ်နီၤ.